ဒီပုၢ်ဝဲၢ်ခဲအံၤန့ၣ် ပကဖးဝဲဒၣ်တၢ်တဲပူတဆၢအံၤလၢအခိၣ်တီမ့ၢ်ဝဲဒၣ် ဆိကမိၣ်ဆံးတဂ့ၤ. သးစၢ်ဒီးသးပှၢ်နထိၣ်သတြီၤအဂံၢ်အဘါမ့ၢ်ဂ့ၤ, အတၢ်လဲၤခီဖျိတၢ်သ့ၣ်ညါတဖၣ်မ့ၢ်ဂ့ၤတသ့ဘၣ်. ကတိၤဒိအဆၢဒိၣ် 20 အဆၢဖိ 29 စံးဝဲ, ပှၤဖိသၣ်ခွါအလၤကပီၤန့ၣ် မ့ၢ်အဂံၢ်အဘါဒီး, ပှၤသးပှၢ်အဃံအလၤန့ၣ် မ့ၢ်အခိၣ်ဝါလီၤ. ပှၤဖိသၣ်ခွါန့ၣ်အခိၣ်မ့ၢ်ဝါ, ပဝဲလၢကီၢ်မုၢ်ထီၣ်တကပၤ တမ့ၢ်တၢ်ဃံတၢ်လၤဘၣ်အသိး, ပှၤသးပှၢ်စ့ၢ်ကီး အဂံၢ်အဘါတဆူၣ်ဒ်ပှၤဖိသၣ်ခွါလၢၤဘၣ်. တဘျီလၢဆီဆီၣ်တဆီၣ်အပူၤ, ဆီကစၢ်ဟဲက့ၤပှ့ၤဆီဖိသၣ်စၢ်ဖိတဘ့ၣ်, ဒီးလဲၤပာ်လီၤဝဲဖဲန့ၣ်လီၤ. ဆီဆီၣ်အံၤအိၣ်ဒီးဆီမိၢ် 27 ဘ့ၣ်လီၤ. ဆီဖါသးပှၢ်အိၣ်ဝဲတဘ့ၣ်လီၤ. ဆီဖါသးစၢ်တဘ့ၣ်ဟဲနုာ်လီၤဒီးဆီမိၢ်တဖၣ်သးခုလီၤ. ဆီဖါသးပှၢ်န့ၣ် ကတိၤတၢ်ဒီးဆီဖါသးစၢ်ဒီးစံးဝဲ, မ့ၢ်လၢဆီမိၢ်တဖၣ်တဒံၣ်လၢၤဝဲအါအါလၢၤဘၣ်အဃိ, ပကစၢ်ဟဲက့ၤပှ့ၤနၤလီၤ. အဃိ ဆီမိၢ် 26 ဘ့ၣ်ဒုးမ့ၢ်နတၢ်လီၤ. မ့မ့ၢ်လၢယဂီၢ်ပာ်တ့ၢ်န့ၢ်ယၤထဲဆီမိၢ်တဘ့ၣ်လီၤ. ဘၣ်ဆၣ်ဆီဖါသးစၢ်န့ၣ်တဘၣ်အသးဘၣ်, စံးဆၢက့ၤဝဲတန့ၢ်ဘၣ်, ဆီမိၢ်ခဲလၢာ်မ့ၢ်ယတၢ်လီၤ. ဒီးဆီဖါသးပှၢ်န့ၣ်စံးဘၣ်ကဒီးဆီဖါသးစၢ်ဒ်အံၤ, မ့ၢ်စံးဒ်န့ၣ်, ပကမၤတၢ်တမံၤ, ပကဃ့ၢ်ပြၢလိာ်ပသး, ဘၣ်ဆၣ်မ့ၢ်လၢယသးပှၢ်အဃိ, နဘၣ်ပျဲယၤလၢယကအိၣ်လၢနမဲာ်ညါယံာ်ယံာ်တစဲးလီၤ. ပကဃ့ၢ်ပြၢသၢဝီလီၤ. ယမ့ၢ်ဃၣ်ဒီးဒ်နစံးနဲအသိး ဆီမိၢ် 27 ဘ့ၣ် မ့ၢ်နတၢ်ခဲလၢာ်လီၤ. ဆီဖါသးစၢ်နာ်န့ၢ်လီၤအသးလီၤ. ဒီးအဝဲသ့ၣ်ခံဘ့ၣ်စးထီၣ်ဃ့ၢ်လီၤ. ဆီမိၢ်တဖၣ်ဟ့ၣ်ဂံၢ်ဟ့ၣ်ဘါဆီဖါခံဘ့ၣ်အံၤလီၤ. ဆီဆီၣ်ဒီဖျၢၣ်ဆီတဖၣ် ကိးကလူကိးကလီတၢတြါဝဲဒၣ်လီၤ. တချုးတုၤသၢဝီတဝီန့ၣ် ဆီဖါသးစၢ်တဘ့ၣ်အခိၣ်ဘၣ်လၢနီၣ်ဘျၢအလၢၢ်ကိၢ်လိာ် ဒီးသံကွံာ်ဝဲဒၣ်လီၤ. ပှၤလၢအဟဲခါတၢ်န့ၣ် မ့ၢ်ဒၣ်ဆီဆီၣ်ကစၢ်လီၤ. ဒီးတဲထီၣ်ဝဲ, ယဟဲက့ၤပှ့ၤနၤ ဒ်သိးနကလူၤဆီမိၢ်လီၤ. ဘၣ်ဆၣ်နဘၣ်လူၤလၢဆီဖါကဒဲကဒဲ, ခဲအံၤကမ့ၢ်ပှဲၤထီၣ်နွံဘ့ၣ်တဘ့ၣ် လၢယဘၣ်ခးသံကွံာ်အီၤလံန့ၣ်လီၤ. ဆီဖါသးပှၢ်အိၣ်တ့ၢ်ထဲတဘ့ၣ်, ဒီးဆီမိၢ် 27 ဘ့ၣ်န့ၣ်လီၤ. တၢ်တဲပူဝဲအံၤန့ၣ် ဒုးသ့ၣ်နီၣ်ထီၣ်ပှၤလၢ သးစၢ်လၢအဂံၢ်ဆူၣ် ဒီးသးပှၢ်လၢအအိၣ်ဒီးတၢ်လဲၤခီဖျိန့ၣ် ကဘၣ်မၤသကိးတၢ်န့ၣ်လီၤ. ထဲဒၣ်သးပှၢ်လီၤန့ၣ် ဆီမိၢ်ဒံၣ်လီၤတသ့ဘၣ်. ထဲဒၣ်သးစၢ်လီၤန့ၣ် တၢ်လဲၤခီဖျိတအိၣ်ဒီးမၤနၢၤတၢ်တသ့ဘၣ်. လၢတၢ်န့ၣ်အဃိ သးစၢ်ဒီးသးပှၢ်န့ၣ် မ့ၢ်မၤသကိးတၢ်န့ၣ် တၢ်မၤနၢၤကအိၣ်ဝဲဒၣ်န့ၣ်လီၤ. ပဆိကမိၣ်ဆံးသးပှၢ်တသ့ဘၣ် ခီဖျိလၢအတၢ်လဲၤခီဖျိအိၣ်အါဝဲဒၣ်အဃိန့ၣ်လီၤ.